ဟါလၢအဂ့ၤ ဟါလၢအဂ့ၤ ကဒီးတဘျီဒီး ပမ့ၢ်တကိး ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်တခါအံၤ ပာ်လီၤဝဲဒၣ်ဒုး လၢမဟါလါထီၣ် 8 သီနီၤ, အဝဲဒၣ်န့ၣ် လၢထံဆၢကီၢ်ဆၢတၢ်ကစီၣ်စ့ၢ်ကီး, တၢ်ဂ့ၢ်ဝဲအံၤန့ၣ် မ့ၢ်တၢ်ဂ့ၢ်လၢ အဘၣ်ဃးဒီးပဒိၣ်ပပှၢ်လံၤဖိလဲၢ်ဖိခိၣ်ဂီၤသ့ၣ်တဖၣ်အတၢ်ဂ့ၢ်, ကဲထီၣ်ဝဲအသးလၢတၢ်လီၢ်လၢ เชียงราย อำเภอเชียงแสน တဲဝဲဒၣ်ကးတံာ်ဃာ်ဒူသဝီအခိၣ်အခံ ဒီးနုာ်လီၤသမံသမိး ဒ်သိးတၢ်တၢၢ်အီၤအသိးန့ၣ်လီၤ. တၢ်တၢၢ်ဝဲဒၣ်ပဒိၣ်န့ၣ်, တၢၢ်ပဒိၣ်တကးဘၣ်, ဘၣ်တၢ်ပာ်ဖျါထီၣ်ဟ့ၣ်တၢ်ကစီၣ်လၢပှၤမၤတၢ်ကစီၣ်သန့မံၤဒိၣ်မံၤဒိၣ်သ့ၣ်တဖၣ်န့ၣ်, ဒီးတၢ်ကစီၣ်သန့န့ၣ် ရၤလီၤဝဲဒၣ်, သဝီသးပှၢ်မ့ၢ်ရူဧါ, အဝဲသ့ၣ်မၤန့ၢ်ပှၤ ကီၢ်ပယီၤတၢ်ဂီၤ တဲဝဲဒၣ်နီၤ, မၤန့ၢ်ပှၤပယီၤကီၢ်တၢ်ဂီၤ လီၤဆီဒၣ်တၢ်ဝၢ်ဂီၤတဒူၣ်န့ၣ်, ပှၤကီၢ်ကၠီၣ်တဲၣ်ဖိန့ၣ် အဝဲဒၣ်သးဟ့ဝဲဒၣ်နၤဧၢနီၤ, ဘၣ်မတၤဒ်လဲၣ်, အဝဲမံၤအိၣ်သၣ်အိၣ်လၢအဝဲ ထုးထီၣ်ကသံၣ်ကပၤဒီးဆှၢဝဲဒၣ်, ဒီးမ့ၢ်ဒ်မ့ၢ်သပှၢ်တၢၢ် ခီဖျိဒ်လဲၣ် အဝဲနၢ်ဟူဝဲဒၣ်လၢ ဝၢ်ဂီၤန့ၣ် ဟဲအိၣ်ဝဲဒၣ်လၢ သဝီတဖျၢၣ်လၢအအိၣ်လၢ อำเภอเชียงแสน န့ၣ်နီၤ, ဒီး ဘၣ်တၢ်မၤန့ၢ်အီၤခိၣ်ဂီၤ ဒီးဘၣ်တၢ်ဟံးန့ၢ်အီၤပှၤမံၤပှၤသၣ်ဒီးဒုးကဲထီၣ်လၢပှၤကီၢ်ကၠီၣ်တဲၣ်ဖိ, အဝဲန့ၣ်တၢ်ဂ့ၢ်ကန့ၣ်အဃိသတးန့ၣ် ပလး อำเภอ နီၤ ပဒိၣ်လၢရူလၢ เชียงแสน န့ၣ် အဝဲနုာ်လီၤဝဲလၢသဝီတဖျၢၣ်ပူၤဒီး တဟ့ၣ်ပှၤဟးထီၣ်လၢၤဘၣ် ကးတံာ်လီၤ. ဒီးမၢဝဲသဝီသးပှၢ်ကိးအိၣ်ဖှိၣ်ဝဲဒၣ်ပှၤသဝီဖိန့ၣ် အဂၤ 300 ဒီးသမံသမိးဝဲတၢ်လီၤတံၢ်လီၤဆဲးန့ၣ်, သံကွၢ်ဝဲပှၤဒူပှၤသဝီဖိလၢအတၢ်ဂီၤအိၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ အိၣ်ဝဲဒၣ် အဝဲဒၣ်ဝးလိမ့ၢ်ဂ့ၤ နီၣ်ဂံၢ် 6 မ့ၢ်ဂ့ၤ နီၣ်ဂံၢ် 8, 9 မ့ၢ်ဂ့ၤ, တပာ်ဒီးဝၢ်ဂီၤနီတဂၤဘၣ်နီၤ တဲဝဲဒၣ်နီၤ တအိၣ်ဒ်သိးပှၤမၤတၢ်ကစီၣ်ဘၣ်. တၢ်ကစီၣ်သန့ပာ်ဖျါထီၣ်ဝဲဘၣ်. ဒီးတၢ်ကစီၣ်သန့န့ၣ် ပာ်ဖျါထီၣ် အဝဲဒၣ်ဝၢ်ဂီၤန့ၣ် ဟဲအိၣ်ဝဲဒၣ်လၢ ဟဲဃီၤလၢကီၢ်ပယီၤန့ၣ် ဟဲနုာ်ဃီၤအိၣ်ဝဲဒၣ်ဖဲန့ၣ် ဒီးဘၣ်တၢ်ဟ့ၣ်လီၤက့ၤအီၤ အခိၣ်ဂီၤလၢကီၢ်ကၠီၣ်တဲၣ် တနီၤနီၤဘၣ်တၢ်မၤခူသူၣ်ခူလံန့ၢ်အီၤ, အဝဲဒၣ်န့ၣ် ပလး อำเภอ နုာ်လီၤဘျီန့ၣ် ဃုသ့ၣ်ညါဝဲန့ၣ် တမ့ၢ်ဒ်သိးပှၤတဲအီၤဘၣ်နီၤ ပှၤသဝီဖိအုၣ်သးလၢတအိၣ်ထီၣ်မ့ၢ်ထီၣ်ဘၣ် ဒီးဝၢ်ဂီၤတပာ်ဘၣ်လၢပကျါ, တဲဝဲဒၣ်ပာ်ဖျါထီၣ်သးဒ်န့ၣ်, လါထီၣ် 8 သီနီၤ 6 လါ 2025 ပှၤအမံၤလၢ ประเสริฐ แก้วขาว ဝဲန့ၣ် ပလး อำเภอ နီၤ ဒီးဘၣ်မူဘၣ်ဒါခိၣ်လၢဘၣ်ဃးလၢ ทะเบียน ပှၤမံၤပှၤသၣ်တကပၤ, အဝဲနုာ်လီၤဝဲဖဲန့ၣ် ဒ်သိးလၢပှၤတၢၢ်အီၤအသိး, ဒီးတၢ်ကစီၣ်ဟးထီၣ်အသိး ဟးဂီၤဝဲဒၣ် ရူအမံၤ သူၣ်က့သးပှၢ်အမံၤ ဒီးအီကထးအမံၤစ့ၢ်ကီး, အဃိသတးန့ၣ် အဝဲဒၣ် သမံသမိးလီၤတံၢ်လီၤဆဲးဝဲဒၣ် သဝီသးပှၢ်ကိးဝဲဒၣ် ပှၤခဲလၢာ်ခဲဆ့လၢဒူသဝီပူၤန့ၣ် လၢထီၣ်ဃၣ်ဃၣ်ဒၣ်သဝီဖျၢၣ်န့ၣ်နီၤ, အဂၤ 300 ဒီး အဝဲသ့ၣ်တတဲဝဲ တဲဝဲဒၣ်လၢဝၢ်တပာ်ဘၣ်, အိၣ်ဒၣ်တၢ်ပှၤလၢအဟဲ အိၣ်ကဒုသ့ၣ်တဖၣ်န့ၣ် အနံၣ် 30 တနီၤ 20 တနီၤ 40 50 တုၤလၢန့ၣ်လံ သးပှၢ်ကသံအိၣ်တနီၤဒံး တန့ၢ်ခိၣ်ဂီၤဘၣ်, အိၣ်ဒၣ်တၢ်တနီၤနီၤ หมายเลข 0 တနီၤနီၤန့ၣ် 8, 9 တနီၤနီၤန့ၣ် 6 ကန့ၣ်လီၤ. အဃိန့ၣ် ပလး อำเภอ တဂၤအံၤတဲဝဲဒၣ်နီၤ ကမ့ၢ်တၢ်နၢ်ပၢၢ်ကမၣ်, ဒီးသမံသမိးဝဲဒီးသူၣ်က့သးပှၢ်ဒီး ကမနါနီၤ ပကတဲမးဖုကရူၢ်မတၤဒ်လဲၣ်န့ၣ် တထံၣ်ဝဲဒၣ်ပှၤမၤကမၣ်တၢ်နီတဂၤဘၣ်နီၤ. ဒီးပဒိၣ်နီၤ ပလး อำเภอ တဂၤတဲဝဲဒၣ်ဒ်အံၤနီၤ, ပှၤလၢအဟဲအိၣ်သ့ၣ်တဖၣ်န့ၣ် ဒီးအိၣ်ခိးနီၤ ထံၣ်ဝဲဒၣ်ပှၤလၢအမံၤအသၣ်န့ၣ် လၢအလိၤလိာ်သးဒီးပှၤယိၤကီၢ်န့ၣ် တဘၣ်လီၢ်ဘၣ်စးဘၣ်န့ၣ် အိၣ်ဝဲဒၣ်လွံၢ်ဂၤနၤဧၢနီၤ, တမ့ၢ်လၢတၢ်ကမၣ်လၢအဒိၣ်ထီဘၣ်တဲဝဲဒၣ်နီၤ, ဒီးမ့ၢ်ဝဲဒၣ်ပှၤကလုာ်ဒူၣ်ဖိသ့ၣ်တဖၣ် အမံၤန့ၣ် အလီၤဂာ်လိာ်သးထံၣ်ဧါနီၤ, ဒ်သိးလၢပှၤအိၣ်ဒီးတၢ်ဂီၤဝါဘၣ်ဆၣ် အဝဲတၢ်ဂီၤဝါတအိၣ်ဘၣ်, အဝဲအိၣ်ဝဲဒၣ်ဝးလိန့ၣ် အမံၤလီၤဂာ်လိာ်သးတၢ်လီၤ. တၢ်န့ၣ် မံၤလီၤဂာ်လိာ်သးဒုးကအိၣ်ဒၣ်ခီ, အဃိသတးန့ၣ် ဘၣ်တၢ်သမံသမိးက့ၤဝဲဒၣ်န့ၣ် ဘၣ်ဒီးတဲဝဲဒၣ် ပှၤတၢၢ်တၢ်န့ၣ် တမ့ၢ်ပှၤဂၤပှၤဟ့ၣ်တၢ်ကစီၣ်န့ၣ် မ့ၢ်ဒၣ်ပှၤဘူးပှၤတံၢ်တဒူၣ်န့ၣ်လီၤ. ဟဲထီၣ်အိၣ်ဒီးန့ၢ်အဝၤဒီးပှၤကီၢ်ကၠီၣ်တဲၣ်ဖိ, ပှၤကီၢ်ကၠီၣ်တဲၣ်ဖိဒီးမၤန့ၢ်အီၤတပတီၢ်တပတီၢ်ဒီး ဟ့ၣ်ဒုးသူအီၤဝဲဒၣ်လၢအ last name, တၢ်နအဲၣ်နဝၤလီၤ နဘၣ်ဟံးနဝၤ นามสกุล န့ၣ်နီၤ last name န့ၣ်လီၤ. တုၤလၢအဘူးအတံၢ်တနၢ်ပၢၢ်ဘၣ်ထံၣ်ဝဲဝ့ၢ်ပှၤတဂၤ အမံၤ ကန့ၣ်ဒီး အသူအီၤမးလၢ ပဟံၣ်ဖိဃီဖိအ last name လဲၣ်န့ၣ် ကန့ၣ် အတၢ်အဒူၣ်ယၤန့ၣ်န့ၣ် တၢ်နထီၣ်ပှၢ်ဒီးပှၤယိၤကီၢ်တဘျီဃီဒီး ယံာ်ထီၣ်ယံာ်ထီၣ်န့ၣ် လဲၤထီၣ်တပတီၢ်တပတီၢ်ဒီး နဃ့ထီၣ်က့ၤ ပှၤလၢ နဃ့ထီၣ်က့ၤလၢကဒိးန့ၢ်ဘၣ်ခိၣ်ဂီၤ ဒီးနန့ၢ်က့ၤဝဲန့ၣ်နီၤ တုၤလၢန့ၢ်က့ၤတဘျီဃီန့ၣ် ဒီးအဝဲတဒူၣ်ဒီးဘူးအတံၢ်တဒူၣ်ဒီးနၢ်တပၢၢ်ကဒီးဘၣ်. နၢ်တပၢၢ်ဘၣ်န့ၣ် ဟ့ၣ်တၢ်ကစီၣ်တဲဝဲဒၣ်လၢ ပှၤထၢလီၤခူသူၣ်န့ၢ်ပှၤမံၤ မၤဟုၣ်မၤဘျၣ်န့ၢ်ပှၤမံၤ တုၤလၢရူ လဲၤနုာ်လီၤဒီးသမံသမိးလီၤတံၢ်လီၤဆဲးဘျီန့ၣ် အဝဲဒၣ်န့ၣ်ဟံးဝဲဒၣ်အဝၤ last name ခီလီၤလီၤနီၤ တဲဝဲဒၣ်ကန့ၣ် ဒီးသဝီတဖျၢၣ်ပူၤအံၤ တဲဝဲဒၣ်ပှၤလၢ အဟဲဃ့မုၢ်ဟးဖျိးဟဲက့ၤအိၣ်ကဒုန့ၣ် အိၣ်ဝဲဒၣ် 140 ဂၤ ဒီးပှၤဒူပှၤသဝီဖိသ့ၣ်တဖၣ်န့ၣ် ဘၣ်ယိၣ်ဘၣ်ဘှီတၢ်ဒိၣ်မးတဲဝဲဒၣ်နီၤ. အဃိသတးန့ၣ် သံဒီးသံ လၢတၢ်တသံဒီးသံကွၢ်တၢ်တဆိကမိၣ်ပူၤဘၣ်န့ၣ် အဝဲပာ်လီၤဝဲလၢတၢ်ကစီၣ်သန့ မၢဝဲတၢ်ကစီၣ်သန့ပာ်ဖျါထီၣ် အဃိသတးန့ၣ် တုၤလၢပာ်ဖျါထီၣ်ကန့ၣ်ဒီး ပှၤဟဲနုာ်လီၤသမံသမိးကွၢ်ဝဲန့ၣ် တၢ်အနီၢ်ကီၢ်န့ၣ် အဝဲသ့ၣ်တဖၣ်ဟဲအိၣ်ဝဲဒၣ်အနံၣ် 30 အနံၣ် 50 တုၤလၢ 60 တနီၤ တနီၤနီၤနသံကၢလိာ်လံ မ့ၢ်တန့ၢ်ဘၣ်ယိၤခိၣ်ဂီၤဒံးဘၣ် တဲဝဲဒ်န့ၣ်နီၤ. အဃိသတးန့ၣ် လၢတၢ်နၢ်ပၢၢ်ကမၣ်တခါအံၤ အဝဲဒၣ်ပဒိၣ်လၢရူန့ၣ် န့ၣ်စံးပၠးက့ၤဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့ လၢအဝဲသူအီၤဝဲ last name န့ၣ် နၢ်စကူန့ၣ် မ့ၢ်ဝဲဒၣ်အဝၤတၢ်, နဝၤတၢ်ဒီး နဝၤဟံးဂၤလၢ တဒူၣ်ဃီဒီးနၤဒီး အဃိသတးန့ၣ် ကြၢးဘၣ်လၢနလူၤဃုသ့ၣ်ညါလီၤတံၢ်လီၤဆဲးဝံၤမး ကပာ်လီၤလၢတၢ်ကစီၣ်နီၤ. တၢ်ဝဲမ့ၢ်တၢ်ဖးဒိၣ်ဖးလံၤလီၤ. မ့ၢ်ကဲထီၣ်သးတပှၢ်တၢၢ်လၢထီပူၤန့ၣ်လီၤ. အတဘီၣ်တလီၢ်ဘၣ်တၢ်ဝဲနီၤ. တဲဝဲဒၣ်လၢ อำเภอเชียงแสน နီၤ ကီၢ်ရ့ၣ် ကီၢ်ဆၣ် เชียงแสน ဝံသးစူၤ ကီၢ်ဆၣ် เชียงแสน ဒီတဘ့ၣ်န့ၣ် ပှၤလၢအဟဲအိၣ်လၢအတမ့ၢ်ပှၤကီၢ်ကၠီၣ်တဲၣ်ဖိဘၣ်န့ၣ် ခဲလၢာ်ခဲဆ့န့ၣ် ကထီၣ်ဘးအဂၤလၢ 5000 ညါ, 4000 ဘျဲၣ်လၢ 5000 ခါအံၤန့ၣ် အိၣ်လၢတၢ်သမံသမိးဒံး ဟဲအိၣ်ဝဲဒၣ်န့ၣ် ပဒိၣ်ထုးထီၣ်န့ၢ်အလံာ် ဒ်သိးလၢ တၢ်မၤနီၣ်မၤဃါ ပျဲဝဲဒၣ်လၢကအိၣ်လၢကီၢ်ကၠီၣ်တဲၣ်ပူၤ ကကၠိတလီၢ် ဒ်သိးလၢအကဘၣ်ဒၣ်ဝဲထံကီၢ်တၢ်သိၣ်တၢ်သီတၢ်ဘျၢ ကသ့ၣ်ညါဒၣ်ဝဲကၠီၤသူကၠီၤဝါဒီးအစုမုၢ်ကျၢၢ်အကံၣ်ဒ်လဲၣ်, အစုအဘိ 10 န့ၣ် ကံၣ်ဒ်လဲၣ်ဒီး ပမၤနီၣ်န့ၢ်အီၤခဲလၢာ်ခဲဆ့ အိၣ်ဝဲဒၣ်ဘၣ်တၢ်သိၣ်တၢ်သီန့ၣ်လီၤ. မ့မ့ၢ်ဒ်န့ၣ်န့ၣ် အဝဲဃုဝဲ ဒ်သိးလၢအဝဲသ့ၣ်ကလုၢ်လီၤအီၣ်သးသမူသ့ဒီး ကဒိးန့ၢ်ဘၣ်တၢ်တူၢ်ငါလၢတနံၤဒီးတနံၤအဂီၢ် အဝဲန့ၣ် ပဒိၣ်ဟဲစံးပၠးက့ၤဝဲဘၣ်မးနီၤ. မ့မ့ၢ်ပှၤကၢ်ဃၢၤဖဲန့ၣ်အဘူးအတံၢ်သ့ၣ်တဖၣ်လီၤ. တၢ်ကဲထီၣ်သးတၢ်ကီတၢ်ခဲအံၤ ကဲထီၣ်သးလၢဘူးတံၢ်တနၢ်ပၢၢ်ဘၣ်နီၤ. နပုၢ်အဲၣ်အမါ အမါဟဲအိၣ်ယံာ်လံဒီး ထီၣ်ပှၢ်ဒီးနပုၢ်ဒီး အကဘၣ်န့ၢ်ဝဲနပုၢ်အ นามสกุล အ last name န့ၣ် တန့ၢ်ဘၣ်ကဲထီၣ်သးသ့ဧါနီၤ. တၢ်နကဒိတၢ်ဂီၤတၢတဘျီန့ၣ် န last name မ့ၢ်တအိၣ်ဘၣ် တသ့က့ၤဒီး နဘၣ်ဃ့န့ၢ် ပှၤဘၣ်ဟ့ၣ်လီၤနၤ. ပှၤတနီၤနီၤဒီးသးမုာ်လၢကဟ့ၣ်လီၤ တမ့ၢ်လၢဘူးတံၢ်ဘၣ်နာ်က့ဟ့ၣ်လီၤ အဝဲဒၣ်လၢအ last name ဒီး အဝဲသးမုာ်ဝဲဒၣ်ဒီး ဟ့ၣ်လီၤဝဲန့ၣ် ဒီးဖဲန့ၣ်အခါ တၢ်မၤစၢၤလီၤက့ၤသး တစဲးတမှဲးကအိၣ်ဝဲသ့ၣ်သ့ၣ် အဝဲဒၣ်န့ၣ် ရူအပှၤဘၣ်မူဘၣ်ဒါပလး อำเภอ ဟဲစံးပၠးက့ၤ ဒီးသဝီသးပှၢ်ဒီး အီကထးန့ၣ် စံးပၠးက့ၤဒီးပှၤသဝီဖိန့ၣ် နၢ်ပၢၢ်က့ၤဝဲဒၣ်တၢ်န့ၣ်လီၤ. ထံဆၢကီၢ်ဆၢတၢ်မၤသးဒ်အိၣ်ကိးတီၤဒဲး ပသမၢတသ့ဘၣ်. ပမ့ၢ်ဆိကမိၣ်က့ၤကီၢ်ကၠီၣ်တဲၣ်န့ၣ် အအိၣ်ဒီးတၢ်အဲၣ်တၢ်ကွံလံ, အိၣ်ဒီးတၢ်အဲၣ်တၢ်ကွံ ဒ်သိးယတဲမကီၢ်တ clip န့ၣ် လၢကၠိလၢကီၢ်မတၤဒ်လဲၣ် ကၠိန့ၣ် ကျဲးစၢးမၤစၢၤ ကျဲးစၢးဆူၣ်နီၣ်ကွဲးနီၣ် ဒီးမၢသဝီသးပှၢ်လဲၤဒိဂုာ်အခိၣ်ဂီၤလၢရူ တမ့ၢ်ဘၣ်ဆၣ်သနာ်က့ ပှၤယိၤကီၢ် မျးကယၤဘၣ်န့ၣ် အဝဲသ့ၣ်တဖၣ်ဖိသၣ်န့ၣ် မ့ၢ်အိၣ်ဒီးဝးလိတဖျၢၣ် စးထီၣ်ခီၣ်ထံးဝးလိတဖျၢၣ်န့ၣ် အဝဲန့ၣ်ဘၣ်သ့ၣ်ညါလၢ အိၣ်ဒီးတၢ်ခွဲးတၢ်ယာ်ခါဆူညါလံနီၤ. ပှဲၤန့ၣ်လီၤ ဒီပုၢ်ဝဲၢ်သ့ၣ် အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဘ့ၣ်မုၢ်ကုဖှံ မၤန့ၢ်အီၣ်ကဲ ပူၤဒုၣ်ပူၤဒါ စူၢ်တၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.